ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ August ထီၣ် 29 သီ, 2023 ဒီး ပကမၤလိသကိးလံာ်တၢကွဲးနီၣ်တၢ် အဆၢဒိၣ် 29 အဆၢဖိ 1 ပတုၤလၢ 30 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပစံးဘျုးက့ၤနၤလီၤ ပၢ်စီဆှံဧၢ, နအိၣ်ဒီးပှၤ နလဲၤတၢ်ဒီးပှၤ နခုကယာ်ပှၤလၢပတၢ်မၤလိမၤဒိးကစၢ်ယွၤကလုၢ်ကထါ တနံၤတဆၢဒိၣ်အပူၤဒီး ခဲအံၤ ပတုၤဃီၤဆူလံာ်တၢကွဲးနီၣ်တၢ် အဆၢဒိၣ် 29 အကတၢၢ်တဆၢဒီး ပစံးဘျုးက့ၤနၤလီၤ. ဒီးကစၢ်ဆိၣ်ဂ့ၤက့ၤ တနံၤညါအံၤ ပတၢ်မၤလိ ပကပှဲၤဒီးတၢ်ကူၣ်သ့တၢ်သးဖးတၢ်သးဆး နုာ်ပၢၢ်နၢ်ဘှါ ဘၣ်ဆိၣ်ဂ့ၤဆိၣ်ဝါ ဒိၣ်ထီၣ်အါထီၣ်လၢကစၢ်အပူၤ တဘိယူၢ်ဃီ ဆိၣ်ဂ့ၤက့ၤပှၤတဂၤဘၣ်တဂၤ ပှၤဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ အိၣ်ဆိးလဲၤက့ၤဖံးမၤတမံၤလၢ်လၢ် ကစၢ်ကွၢ်လီၤပှၤ ဆိၣ်ဂ့ၤပှၤ ဆှၢပှၤ ဖှံသးနၤခဲလၢာ်ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်တၢကွဲးနီၣ်တၢ် အဆၢဒိၣ် 29 ဆၢဖိ 1 ပတုၤလၢ 30 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်စံးဝဲဒၣ်, တၢ်ဟ့ၣ်သ့ၣ်တဖၣ်လၢတၢ်သူၣ်ထီၣ်ယွၤအတၢ်လုၢ်ဟံၣ်အဂီၢ်, အဆၢဖိ 1 ပတုၤလၢ 9 လီၤ. အခီပညီန့ၣ် ပသူၣ်ထီၣ်ကစၢ်ယွၤအတၢ်လုၢ်ဟံၣ်န့ၣ်န့ၣ် တမ့ၢ်ထဲလၢပမၤတၢ်ထဲတဂၤဘၣ်. မ့မ့ၢ်တခီန့ၣ် ပမၤသကိးဒီး ဒီပုၢ်ဒီဝဲၢ် ဒူၣ်ဖိထၢဖိ တၢ်အိၣ်ဖှိၣ်ဖိ ပှၤစူၢ်က့ၤနာ်က့ၤတၢ် ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဒီးတၢ်နီၤဖးခံမံၤတမံၤန့ၣ်မ့ၢ်ဝဲဒၣ် စီၤဒၤဝံးစံးထီၣ်ပတြၢၤကစၢ်ယွၤ, စီၤဒၤဝံးအိၣ်ဒီးအတၢ်စံးထီၣ်ပတြၢၤကစၢ်ယွၤလၢကစၢ်ယွၤအိၣ်ဒီးဆိၣ်ဂ့ၤအီၤအဃိန့ၣ်လီၤ. သၢခါတခါန့ၣ် စီၤပၤဒၤဝံးအတၢ်ပၢအဂ့ၢ်ဖုၣ်ကိာ်, စီၤပၤဒၤဝံး အဝဲပၢတၢ် ဒီးခဲအံၤလံာ်တၢကွဲးနီၣ်တၢ် အဝဲန့ၣ် ကွဲးဖျါထီၣ်စီၤဒၤဝံးအတၢ်ပၢတၢ်ပြးအနံၣ် 40 တီၢ်ပူၤ, ဒီးလၢခံအံၤန့ၣ် အဝဲတၢကွဲးနီၣ်တၢ်ကပာ်ဖျါက့ၤဝဲဒၣ် စီၤပၤစီၤၡလိၤမိၣ်အတၢ်ပၢ လၢအမ့ၢ်အဖိခွါအတၢ်ပၢအံၤန့ၣ်လီၤ. အဝဲန့ၣ်မ့ၢ်ခ့ခါ လံာ်စီဆှံအခီပညီ တၢ်မၤလိလံာ်စီဆှံအခီပညီ အဝဲပာ်ဖျါထီၣ်ဝဲတၢ်ဂ့ၢ်မိၢ်ပှၢ်သ့ၣ်တဖၣ်န့ၣ်လီၤ. ဒီးလၢ Harper Study Bible ညါပှဲၤန့ၣ်စံးဝဲဒၣ်လၢ တၢတမံၤန့ၣ် David invites people to give. စီၤဒၤဝံး ကွဲမုာ်ဝဲဒၣ်ပှၤဂီၢ်မုၢ်တဖၣ်လၢကဟ့ၣ်မၤဘူၣ်မၤတီၢ်တၢ်အဂီၢ်လီၤ. အဆၢဖိ 1 ပတုၤလၢ 9 လီၤ. ခံခါတခါန့ၣ် David's prayer စီၤဒၤဝံးအတၢ်ထုကဖၣ် အဆၢဖိ 10 ပတုၤလၢ 23 ဒီးလၢ အခီပညီပမၤလိလၢခ့ခါကျိာ်တဲဒၣ်လၢစီၤဒၤဝံးအတၢ်စံးထီၣ်ပတြၢၤလီၤ. ဖဲအံၤတဲဒၣ်လၢစီၤဒၤဝံးအတၢ်ထုကဖၣ်လီၤ. သၢမံၤတမံၤန့ၣ်မ့ၢ်ဝဲဒၣ် Solomon made king စီၤၡလိၤမိၣ်ဘၣ်တၢ်တီၣ်ထီၣ်လၢစီၤပၤ အဆၢဖိ 23, 25 ဒီးလွံၢ်ခါတခါန့ၣ် the death of David လီၤ. စီၤဒၤဝံးအတၢ်သံအဂ့ၢ်အံၤန့ၣ်လီၤ. အဆၢဖိ 26 ပတုၤလၢ 30 လီၤ. John C Maxwell န့ၣ်န့ၣ် အဝဲ နီၤဖးလီၤတၢ်ဂ့ၢ်ဒ်မ့ၢ်ဝဲဒၣ် offerings for building the temple အဝဲန့ၣ်တၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်လၢတၢ်သူၣ်ထီၣ်တၢ်လုၢ်ဟံၣ်အဂီၢ်လီၤ. ဒီးခံမံၤတမံၤန့ၣ်န့ၣ် David prays to God စီၤဒၤဝံးအတၢ်စံးထီၣ်ပတြၢၤကစၢ်ယွၤ. သၢမံၤတမံၤ Solomon anointed king စီၤၡလိၤမိၣ်ဘၣ်တၢ်ဖှူအီၤလၢကကဲထီၣ်စီၤပၤ, ဒီးလွံၢ်ခါတခါန့ၣ် the close of David's reign အဝဲစီၤဒၤဝံးအတၢ်ပၢကတၢၢ်ဝဲဒၣ်အဂ့ၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် တုစ့ပာ်ဖှိၣ်ပတြၢၤမး, အခီပညီနကဘၣ်ပာ်ဖှိၣ်ထီၣ် တုစ့တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးနကဘၣ်စံးထီၣ်ပတြၢၤကစၢ်ယွၤဒီး မၤကစၢ်ယွၤအတၢ်မၤလၢတၢ်သူၣ်ထီၣ်တၢ်လုၢ်ဟံၣ်အံၤန့ၣ်လီၤ. 40 စီၤပၤ လၢယွၤလၢ် စီၤဒၤဝံး ကဲစီၤလိာ်စီၤပၤ အနံၣ် 40 အဝဲအတၢ်အိၣ်မူတကတၢၢ်ဝဲဒၣ်လၢတၢ်ဒုးတၢ်ယၤ တၢ်ပၢတၢ်ပြးဘၣ်. တၢ်အိၣ်မူန့ၣ်ကတၢၢ်ဝဲဒၣ်လၢ တၢ်ကတဲာ်ကတီၤတၢ်လၢတၢ်သူၣ်ထီၣ်ဟံၣ်အိၣ်ဃီအိၣ် ယွၤအတၢ်လုၢ်ဟံၣ် ဒီးအဃိသတးန့ၣ်ဒီး တၢ်အိၣ်မူန့ၣ် မ့ၢ်ကတၢၢ်ဝဲဒၣ်လၢ တၢ်မၤယွၤတၢ်မၤ, တၢ်မၤယွၤတၢ်လုၢ်ဟံၣ်အတၢ်မၤ အဃိသတးန့ၣ်ဒီး အဝဲကမ့ၢ်တၢ်ဂ့ၤကတၢၢ်လီၤ. ဒီးလၢယကွဲးကျိာ်ထံက့ၤ လံာ်တဘ့ၣ်လၢ Joel Osteen အဝဲကွဲးဝဲဒၣ်အပၢ်အဂ့ၢ်န့ၣ် အပၢ်န့ၣ် လၢခံကတၢၢ်န့ၣ် အိၣ်လၢ trauma ဒီးသူၣ်ပ့ၤနီၣ်သးပ့ၤနီၣ်အသး ဒီးအခီပညီန့ၣ် Joel Osteen ဒီးအဒီမါဝၤခံဂၤန့ၣ် ခိးအီၤ ဒီးအဝဲန့ၣ် အပၢ်အီၤန့ၣ်န့ၣ် ဟူးလီၤဂဲၤလီၤတဘျီဃီဒီး မ့ၢ်ဒ်သိးကလဲၤဆူလဲၣ်ဆူလဲၣ်ဒီး ဒီးအဖိခွါန့ၣ်သံကွၢ် ပၢ်ဧၢ, ဘၣ်မနုၤလဲၣ်. ဒီးဖဲန့ၣ်ခဲအံၤဆၢ အပၢ်အီၤန့ၣ်တဲဒၣ်လၢ လၢတၢ်တသ့ၣ်နီၣ်သူၣ်သ့ၣ်နီၣ်သးန့ၣ် လၢ coma ညါပူၤန့ၣ် ဒီးအဝဲတဲဒၣ် one more soul for Christ န့ၣ်လီၤ. အဝဲဒၣ်အဲၣ်ဒိးဝဲသးသမူတဖျၢၣ် အါထီၣ်သးသမူတဖျၢၣ် လၢကစၢ်ယွၤအဂီၢ်အံၤန့ၣ်လီၤ. အဝဲန့ၣ် အဝဲအိၣ်ဝဲဒၣ်လၢ coma အဆၢကတီၢ်ဒၣ်လဲာ် အဝဲဒၣ်ကျဲးစၢးဝဲ လၢကမၤန့ၢ်သးသမူတဖျၢၣ်လၢကစၢ်ယွၤအဂီၢ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ် အခီပညီတၢ်ဂ့ၢ်မိၢ်ပှၢ်လီၤ. တၢ်ကတိၤလၢညါအီၤန့ၣ်န့ၣ် တၢ်လၢပအဲၣ်ဒိးတဲန့ၣ် ပၢ်စိၤမၤဝံၤ ဖိစိၤထီၣ်, ဒ်ပၢ်တိာ်သိးဖိဖီၣ်ထီၣ်အံၤန့ၣ်လီၤ. ဒ်ပၢ်တိာ်ပာ်ဝဲအသိးန့ၣ်ဒီး ဖိတဂၤန့ၣ်န့ၣ် ဖီၣ်ထီၣ်တၢ်ဖံးတၢ်မၤ, ပၢ်ဧၢ နတၢ်မၤတခါန့ၣ်န့ၣ် ယတဘၣ်သူၣ်ဘၣ်သး ယတအဲၣ်ဒိးမၤ နတၢ်မၤတခါန့ၣ်အိၣ်ဒၣ် နကသူၣ်ထီၣ်ဘှီထီၣ်တၢ် တၢ်လၢကစၢ်ယွၤအဂီၢ် တၢ်လုၢ်ဟံၣ်အဂီၢ်န့ၣ် အခီပညီန့ၣ်န့ၣ် ယဲသူၣ်ဂ့ၤသးကျိၤ ယတသူၣ်အိၣ်သးအိၣ် ယတအဲၣ်ဒိးဖံးအဲၣ်ဒိးမၤ တတဲဝဲဒ်န့ၣ်ဧၢ. အဖိခွါစီၤဒၤဝံးန့ၣ် ပၢ်ဧၢ နတၢ်မၤယဲန့ၣ် အခီပညီန့ၣ် ဖိကဖီၣ်ထီၣ်ဒီးကဖံးဝဲမၤဝဲ, အဝဲန့ၣ် ပတဲလၢ successful transition လီၤ. Successful transition အခီပညီန့ၣ် ဘီမုၢ်တခါဒီးတခါ အတၢ် စီၤပၤတဂၤဒီးတဂၤအလီၢ်ပစိာ် တနီၤနီၤန့ၣ် ကထီၣ်နီၤန့ၣ် မၤသံပှၤခဲလၢာ်ခဲဆ့ တနီၤနီၤန့ၣ်ဒီး မၤသံပှၤမီၢ်ခဲလၢာ်ခဲဆ့ဒီး ပာ်တ့ၢ်တဂၤအနီၤ, ဒ်န့ၣ်စ့ၢ်န့ၣ်အိၣ်အီၤလီၤ. ပၢအံၤတၢ်တသ့ ပြးအံၤတၢ်တသ့, တမ့ၢ် peaceful transition ဘၣ်. အဝဲအံၤဒုးဒီး successful and peaceful transition လီၤ. အဃိသတးဒီး တၢ်အိၣ်ဖှိၣ်သရၣ်သ့ၣ်တဖၣ်တဂၤဒီးတဂၤ တၢ်ဟံးန့ၢ်မူဒါ တၢ်စိာ်ခီမူဒါ ကီၢ်တဘ့ၣ်ဘၣ်တဘ့ၣ် ပဝဲခွ့ဆၢၣ် ပအဲၣ်ဒိးလၢကီၢ်ကိးဘ့ၣ်ဒဲးန့ၣ်ကအိၣ်ဒီး successful transition လီၤ. တဂၤဒီးတဂၤမၤသကိးတၢ်, တဘျီတခီၣ်ဒ်ပအဲၣ်ဒိးလီၤမုၢ်လီၤဖးလိာ်သကိးပသး, သုတမၤဒ်န့ၣ်တဂ့ၤ, ဒီးပကမၤသကိးလၢတၢ်ဃူတၢ်ဖိးတၢ်အဲၣ်တၢ်ကွံအပူၤန့ၣ်တက့ၢ်. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ထူစ့တိၢ်ထး တိၢ်ထးပာ်ကျဲၤထီၣ်, ဂီၤမုၢ်ဟ့ၣ် သုးလုၢ်ဟံၣ်ဂီၢ်, အခီပညီန့ၣ် ပၢ်ဒုးဒီးဒ်အကျဲးစၢးမၤဝဲအသိးဒုးဒီး ကျဲးစၢးမၤဝဲလီၤ. ဒီးဒ်န့ၣ်အသိးဒီးပှၤဂီၢ်မုၢ်သ့ၣ်တဖၣ်စ့ၢ်ကီး လၢတၢ်သူၣ်အိၣ်သးအိၣ်အပူၤန့ၣ်န့ၣ် ဟ့ၣ်ထီၣ်ဝဲလီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢ 9 လီၤ. ဒီးစီၤဒၤဝံးစံးဘၣ်တၢ်အိၣ်ဖှိၣ်ခဲလၢာ်န့ၣ်, ယဖိခွါစီၤၡလိၤမိၣ် ယွၤဃုထၢထဲတဂၤဧိၤန့ၣ် မ့ၢ်ပှၤဖိသၣ်ခွါဒီးဘီၣ်စၢ်, ဒီးတၢ်မၤန့ၣ်မ့ၢ်အဒိၣ်လီၤ. အဂ့ၢ်ဒ်အံၤ, တၢ်အနူၢ်န့ၣ် တၢ်အနူၢ်အစီၤ အဝဲန့ၣ် တၢ်အလီၢ်ပစိာ် အဝဲဆၢန့ၣ် အိၣ်လၢပှၤကညီအဂီၢ်တမ့ၢ်ဘၣ်, မ့ၢ်လၢကစၢ်ယွၤအဂီၢ်လီၤ. အခီပညီန့ၣ်န့ၣ် အဝဲကသူၣ်ထီၣ်တၢ်ဝဲတမ့ၢ်လၢပှၤကညီအဂီၢ်ဘၣ်ဒီး လၢကစၢ်ယွၤအဂီၢ်အဖိခွါန့ၣ်ဒီး မ့ၢ်ပှၤလၢအဘီၣ်ပှၤလၢအစၢ်, ဒီးမၤတၢ်တသ့တၢ်လဲၤခီဖျိတအိၣ်ဘၣ်နီၤ. အဆၢဖိ 10, ဒီးယကတဲာ်ကတီၤတ့ၢ်တၢ်လၢယဂံၢ်ဘါခဲလၢာ်လၢကစၢ်ဟံၣ်အဂီၢ်, ထူလၢအဂီၢ် လၢထူအဂီၢ် ကျိၣ်စ့အိၣ်လၢစ့အဂီၢ်, တိၢ်ပှၢ်အိၣ်လၢ တိၢ်အဂီၢ်, ထးအိၣ်တြၢ်အိၣ်လၢထးအဂီၢ်, သ့ၣ်အိၣ်ဝၣ်အိၣ်လၢ တၢ်လၢသ့ၣ်အဂီၢ်, ဒီးတၢ်မျၢ်မဟူယါ, ဒီးတၢ်မျၢ်မၤပှဲၤတၢ်, ဒီးလၢအကံၢ်, ဒီးလၢအကံၢ်ဃ့, ဒီးလၢတၢ်လုၢ်ဒိၣ်ပှ့ၤဒိၣ်, ဒီးလၢဝါအါကလဲာ်လီၤ. အဃိသတးန့ၣ် တၢ်ဝဲတမ့ၢ် man-made ဘၣ်. အဝဲန့ၣ်မ့ၢ်ဒၣ်ကစၢ်ယွၤမၤတ့ၢ်ဃာ် အစုအတၢ်ဘၣ်တ့ဆၢန့ၣ်န့ၣ် တယါခီ ပထီၣ်ကၠိဖဲ Fuller န့ၣ်န့ၣ် DoubleTree Hotel န့ၣ်န့ၣ် အဝဲသ့ၣ် ဒါဝဲအလၢာ်ဆၢန့ၣ် တမ့ၢ်မၤလၢ အ့ကဒ့ၣ်ဘၣ်. မ့မ့ၢ်တခီန့ၣ် အဝဲသ့ၣ်လဲၤကူၣ်တဲာ်ဝဲဒၣ်လၢၢ် လၢပှၢ်လၢ်ကျါဒီးဟဲက့ၤဒါဝဲအဃိသတးန့ၣ်န့ၣ်ဒီး တၢ်လၢကစၢ်ယွၤတဲဝဲန့ၣ် အဝဲသ့ၣ်ပာ်ဟဲက့ၤစိာ်ဝဲဒီးမၤဝဲ လၢတၢ်န့ၣ်အမဲာ်ညါ မ့ၢ်လၢတၢ်ဘၣ်ယသးလၢယကစၢ်အဟံၣ်, မ့ၢ်လၢယအိၣ်ဒီးတၢ်ဒၣ်ယဲထူလၢကျိၣ်စ့အဃိဒီး အဝဲ personal gift လီၤ. ယဟ့ၣ်အီၤလၢကစၢ်ယွၤအဟံၣ် တၢ်လၢယကတဲာ်ကတီၤလၢဟံၣ်အဂီၢ်စီဆှံအဖီခိၣ် ဒ်ပစံးအသိး ထူအကံကၢ် 3000 အိၣ်ဖဲးအထူ ဒီးစ့သိသးအကံကၢ် 7000 လၢပှၤကပီၤဟံၣ်အဒူၣ်လၢအီၤအဂီၢ်လီၤ. အဝဲန့ၣ် အ tension န့ၣ်န့ၣ် အိၣ်ဝဲဒၣ် ထူန့ၣ်န့ၣ် 3000 ဝဲန့ၣ် အဝဲတဲဒၣ်လၢ 110 tons နီၤ, ဒီးလၢ အကံကၢ် 7000 န့ၣ် တဲဒၣ်လၢ 260 tons အစ့ဆၢန့ၣ် အခဲအံၤပမ့ၢ်ဘၣ်ဘှီထီၣ်တၢ်ဒ်သိးစီၤပၤ စီၤၡလိၤမိၣ်ဘှီထီၣ်တၢ်ဒ်ဒီး ထူပှ့ၤထီၣ် အခဲအံၤတကဲသးန့ၣ်အိၣ်လၢအကလီၢ် 20 ယၤ 30 ယၤ စ့စးမီန့ၣ် ပချုးတဘၣ်ထူ ပမ့ၢ်ဘၣ်ဘှီထီၣ်တၢ်ဒ်သိးဒၣ် စီၤပၤစီၤၡလိၤမိၣ်အတၢ်ဘှီ လၢထူစ့အသိးဒ်ဒီး အိၣ်ဒၣ်ပကဘၣ်မၤဘှီလၢသညီ ဘၣ်ဆၣ်က့န့ၣ်ဒီး ဒ်ပမၤသ့အသိး ဘံလးမ့ၣ်အပှ့ၤထီၣ်ဘၣ်ဆၣ်က့န့ၣ်ဒီး ထးဧၢပှၢ်ဧၢ မနုၤမတၤဧၢတၢ်ဧၢဆၢန့ၣ် အပှ့ၤမ့ၢ်ထီၣ်ဘၣ်ဆၣ်က့န့ၣ်ဒီး ပဝဲဒ်ဒီးပဘှီထီၣ်ပသူၣ်ထီၣ် လၢယွၤအဘျုးဖှိၣ် ယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. ပတထိၣ်ပသးလၢ စီၤၡလိၤမိၣ်အတၢ်သူၣ်ထီၣ်ဘှီထီၣ် အက့ၢ်အဂီၤ ဒီးအတၢ်လုၢ်ဒိၣ်ပှ့ၤဒိၣ်ဘၣ် ပထိၣ်တၢ်ပသးလၢတၢ်အဲၣ်ကစၢ်ယွၤလီၤ. စီၤၡလိၤမိၣ်န့ၣ်ကဲဘၣ်စီၤပၤလီၤ. ဝဲန့ၣ်ပဘၣ်ပံးပျါဒီး ပဘၣ်မၤတၢ်ဒ်လဲၣ်ဒ်လဲၣ်ဂ့ၤဒီး ကစၢ်ယွၤဆိၣ်ဂ့ၤပှၤလီၤ. အဆၢဖိ 5 န့ၣ် ထူဧိၤလွဲဧိၤလၢတၢ်လၢထူအဂီၢ်, ကျိၣ်စ့ဧိၤလၢတၢ်လၢစ့အဂီၢ်, ဒီးလၢကယဲၢ်တၢ်မၤအဂီၢ်လၢမၤတၢ် လၢပှၤမၤတၢ်သ့ကမၤဝဲလၢအစုလီၤ. ဒီးမ့ၢ်မတၤကပာ်စီဆှံတီနံၤဒၣ်တၢ်လၢယွၤအဂီၢ်လၢမုၢ်မဆါတနံၤတဂၤလဲၣ်. အဃိသတးန့ၣ် အဝဲ invite ဝဲဒၣ် ကွဲမုာ်ဝဲဒၣ် မတၤကပာ်စီဆှံသးလဲၣ်ဒီး ယနီၢ်ကစၢ်ဒၣ်ယဲဒုဒီး ဒ်ယမၤသ့အသိးဒုဒီးယမၤန့ၣ်လီၤ. ဒီးပှၤပာ်အခိၣ်တဖၣ်, ဒီးအံၣ်စရ့လးအဒူၣ်တဖၣ်အခိၣ်တဖၣ်, ဒီးပှၤ 1000 အခိၣ်တဖၣ်, ပှၤ 100 အခိၣ်တဖၣ်, ပှၤလၢစီၤပၤအတၢ်မၤအဖီလာ်အခိၣ်သ့ၣ်တဖၣ် မၤဘှံးတၢ်တီနံၤဒၣ်တၢ်လီၤ. အဃိသတးန့ၣ် တုၤမ့ၢ်အဝဲကွဲမုာ်ဝဲဒီးပှၤတဆၢန့ၣ် လၢတၢ်သူၣ်အိၣ်သးအိၣ်အပူၤန့ၣ်ဒီး မၤသကိးဝဲခဲလၢာ်ခဲဆ့န့ၣ်လီၤ. တဂၤလၢအတၢ်ဒၣ်ဝဲ တဂၤလၢအတၢ်ဒၣ်ဝဲ တၢ်ဘီၣ်တၢ်ညီန့ၣ် တၢ်ဘီၣ်တၢ်ညီဒီး တမ့ၢ်တၢ်ဃံးတၢ်စ့, တၢ်ဃံးတၢ်စ့စ့ၢ်မီၤန့ၣ် အခဲအံၤပဆၢကတီၢ်ဒီးပှၤမၤအီၤလီၤ. ဒီးလၢယွၤအဟံၣ်အတၢ်မၤန့ၣ် ဟ့ၣ်လီၤထူကံကၢ် 5000 အဝဲန့ၣ် 190 tons နီၤ, အဝဲန့ၣ်ခိၣ်နၢ်ယဲန့ၣ် ပှၤ 1000 အခိၣ် ပှၤ 5000 အခိၣ်ယဲန့ၣ်, ဒီးဒရံး 10,000, စ့အကံကၢ် 10,000 ဒီးတိၢ်အကံကၢ် 10,000, 8000 အဝဲစ့န့ၣ်နီၤ. ဒီးဆၢဖိ 8 န့ၣ် ဒီးပှၤလၢအိၣ်ဝဲဒီးတၢ်မျၢ်တဖၣ်န့ၣ် ဟ့ၣ်ဝဲလၢယွၤအဟံၣ်အတၢ်ပာ်ဖှိၣ်အလီၢ် လၢပှၤကရံၣ်သူးဖိစီၤဃံးအ့လးအစုပူၤလီၤ. တုၤနုၤဆူပှၤဂီၢ်မုၢ်သူၣ်ခုသးခုလၢအဲၣ်တၢ်တီနံၤဒၣ်တၢ်အဃိလီၤ. အဂ့ၢ်ဒ်အံၤ, မၤဘူၣ်ဒၣ်တၢ်လၢအသးဒီဖျၢၣ်ညါလၢယွၤ, အဃိသတး နမ့ၢ်မၤဘူၣ်တၢ်လၢယွၤ နသးဒီဖျၢၣ်ညါ နကသးခုလၢနဟ့ၣ်ဘၣ်တၢ်အဃိအံၤန့ၣ်လီၤ. စီၤဒၤဝံးသူၣ်ခုသးခု လၢတၢ်သးခုဖးဒိၣ်အံၤန့ၣ်လီၤ. အဃိသတးဒီး ယွၤအဘီအမုၢ်အတၢ်သူၣ်ခုသးခုန့ၣ် အိၣ်ထီၣ်ဝဲဒၣ်လၢ ပဟ့ၣ်သကိးတၢ် ပမၤသကိးတၢ်အဃိအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤ ဒၤဝံးပတြၢၤထုကဖၣ် ဂီၢ်မုၢ်ဆူၣ်ခိၣ်ဘါလုၢ်တၢ်အံၤန့ၣ်လီၤ. အဃိသတးန့ၣ်ဒီး စီၤဒၤဝံးဒ်ဒီးစံးပတြၢၤဒီးဘါထုကဖၣ်ပှၤဂီၢ်မုၢ် စံးလီၤအခိၣ်ဒီး ဘါတၢ်လုၢ်တၢ် ဘါတၢ်အံၤန့ၣ်လီၤ. အဝဲအဆၢဖိ 10 ပလၢ 21 လီၤ. ဒီးစီၤဒၤဝံးစံးပတြၢၤတၢ်အိၣ်ဖှိၣ်ခဲလၢာ်အမဲာ်ညါ, ဒီးစီၤဒၤဝံးစံးဒၣ် နဲဒၣ်အံၣ်စရ့လးအကစၢ်ဧၢ, ပပၢ်ဧၢ, မ်နဘၣ်တၢ်စံးထီၣ်ပတြၢၤနၤအစိၤစိၤဃၣ်ဃၣ်တက့ၢ်. ကစၢ်ဧၢ, တၢ်အဒိၣ်ဒီးတၢ်အစိကမီၤဒီးတၢ်အလၤကပီၤ တၢ်မၤနၢၤဒီးတၢ်အခုၣ်ကညီၤန့ၣ် အိၣ်ဝဲဒီးနၤလီၤ. အဂ့ၢ်ဒ်အံၤ, ကယဲၢ်တၢ်အိၣ်ဝဲလၢမူခိၣ် ဒီးအိၣ်ဝဲလၢဟီၣ်ခိၣ်မ့ၢ်နတၢ်, တၢ်အဘီအမုၢ်န့ၣ်မ့ၢ်နတၢ် ကစၢ်ဧၢ, ဒီးနအိၣ်လၢတၢ်ခဲလၢာ် အဖီခိၣ်လီၤ. တၢ်ထူးတၢ်တီၤဒီးတၢ်လၤကပီၤဟဲဝဲလၢနၤလီၤ. နပၢတၢ်ခဲလၢာ်လီၤ. အဃိသတးန့ၣ် အစီၤဒၤဝံး စံးထီၣ်ပတြၢၤကစၢ်ယွၤ ဒီးတၢ်အဂံၢ်ဘါဒီးတၢ်စိကမီၤအိၣ်လၢနစုပူၤ, ဒီးနစုပာ်ဒိၣ်တၢ် ဒီးဟ့ၣ်လီၤတၢ်ဂံၢ်တၢ်ဘါလၢပှၤခဲလၢာ်လီၤ. ဒီးခဲကနံၣ်အံၤ ပကစၢ်ဧၢ ပအူထီၣ်နၤ, အဝဲအူထီၣ်လုၢ်ထီၣ်စံးထီၣ်ပတြၢၤကစၢ်ယွၤလီၤ. ဒီးပစံးထီၣ်ပတြၢၤနမံၤဒိၣ်ဝဲဒီးအလၤကပီၤလီၤ. ဒီးယဲဒၣ်အံၤ ယမ့ၢ်မတၤတဂၤလဲၣ်. ဒီးယပှၤဂီၢ်မုၢ်လၢပဟ့ၣ်လီၤတီနံၤဒၣ်တၢ် ဒ်အံၤကသ့ ပမ့ၢ်မတၤတဖၣ်လဲၣ်. အဃိသတးန့ၣ်ဒီး ပမ့ၢ်တၢ်ပဟ့ၣ်တၢ် အဝဲခဲလၢာ်ခဲဆ့န့ၣ် မ့ၢ်ဒၣ်လၢကစၢ်ယွၤအံၤန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ပှၤတခီဘီမုၢ်ဖိလၢနမဲာ်ညါဒီးပှၤတမှံၤ ဒ်ပပၢ်ခဲလၢာ်အသိးန့ၣ်လီၤ. ပမုၢ်နံၤတဖၣ်လၢဟီၣ်ခိၣ်ချၢအံၤ မၤသးဒ်တၢ်ကဒုအသိး, ဒီးတၢ်မုၢ်လၢ်တအိၣ်ဘၣ်. ယွၤပကစၢ်ဧၢ, တၢ်ဖိတၢ်လံၤလၢပတဲာ်ကတီၤတ့ၢ်လၢနဂီၢ် ဒ်သိးပသူၣ်ဟံၣ်နမံၤစီဆှံအဂီၢ်န့ၣ် ဟဲဝဲလၢနစုပူၤ, ဒီးမ့ၢ်နတၢ်ဒၣ်နဲအိၣ်ဒီးနၤခဲလၢာ်လီၤ. အဃိသတးန့ၣ် အဝဲစံးထီၣ်ပတြၢၤကစၢ်ယွၤ, ဒီးအၢၣ်လီၤဝဲဒၣ်လၢပတၢ်တမ့ၢ်ဘၣ်, မ့ၢ်ဒၣ်နတၢ်ခဲလၢာ် လၢပဟ့ၣ်လီၤက့ၤနၤအံၤန့ၣ် အဆၢဖိ 19 အံၤန့ၣ် ဒီးဟ့ၣ်လီၤယဖိခွါစီၤၡလိၤမိၣ်အသးဒီဖျၢၣ် ဒ်သိးကတိၢ်န့ၢ်နတၢ်မၤလိာ်. အဝဲတမ့ၢ်ထဲလၢဘါထုကဖၣ်ဒီးလုၢ်ထီၣ်တၢ်ဖိတၢ်လံၤတၢ်ပီးတၢ်လီဘၣ်, မ့မ့ၢ်တခီ လုၢ်ထီၣ်ပှၤဂီၢ်မုၢ်ဒီးလုၢ်ထီၣ်အဖိခွါ ဒ်သိးဒီးအကတိၢ်န့ၢ်တၢ်မၤလိာ် ဒီးနတၢ်အုၣ်နသးဒီးနတၢ်သိၣ်တၢ်သီ ဒ်သိးကမၤတၢ်တဖၣ်န့ၣ်ခဲလၢာ် ဒီးသုးနူတဖျၢၣ်လၢယကတဲာ်ကတီၤတၢ်လၢအဂီၢ်န့ၣ်တက့ၢ်. အခီပညီ ယဖိခွါန့ၣ်န့ၣ် ယမံတအိၣ်လၢဒီး မ်သုတမၤဖဲအသးဒၣ်ဝဲတဂ့ၤ. ကစၢ်ယွၤပၢၤအီၤဆှၢအီၤ ကသူၣ်ထီၣ်ဝဲဒၣ် ဟံၣ်လၢယကတဲာ်ကတီၤဒၣ်ဝဲ, ဒီးစီၤဒၤဝံးစံးဘၣ်တၢ်အိၣ်ဖှိၣ်ခဲလၢာ် စံးထီၣ်ပတြၢၤလၢ်ယွၤ သုကစၢ်တက့ၢ်. ဒီးတၢ်အိၣ်ဖှိၣ်ခဲလၢာ်စံးထီၣ်ပတြၢၤယွၤ အပၢ်တဖၣ်အကစၢ်, ဒီးဆူၣ်လီၤအခိၣ်ဒီးဘါထီၣ်ယွၤ ဒီးစီၤပၤလီၤ. အဝဲဝံၤဒီး ဒီးလုၢ်တၢ်လုၢ် ဒီးလုၢ်ယွၤလၢတၢ်လုၢ်, ဒီးလုၢ်တၢ်လုၢ်မ့ၣ်အူလၢယွၤလၢမုၢ်ဆ့ၣ်တနံၤ သိဖးဒိၣ် 1000, သိဖိ 1000, အဝဲအံၤ သိဖိ 1000, သိဖိ 1000 အိၣ်ဒီးတၢ်မၤဘူၣ်တၢ်အီ ဒီးတၢ်လုၢ်အါကလဲာ်လၢအံၣ်စရ့လးခဲလၢာ်အဂီၢ်လီၤ. အဝဲတၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ်န့ၣ် ပာ်ထီၣ်လိမိၣ်စီၤပၤလီၢ် ယွၤဆိၣ်ဂ့ၤပှဲၤဟုကညီၤအံၤန့ၣ်လီၤ. အခီပညီန့ၣ် ပာ်ထီၣ်စီၤၡလိၤမိၣ်လၢစီၤပၤအလီၢ်အံၤန့ၣ်လီၤ. ဒီးကစၢ်ယွၤဆိၣ်ဂ့ၤအိၣ်ဒီးအဟုကညီၤလီၤ. ဒီးအီၣ်တၢ်ဒီးအီတၢ်လၢမုၢ်နံၤန့ၣ် အဆၢဖိ 20 န့ၣ် လၢတၢ်သးခုဖးဒိၣ် စီၤပၤဒၤဝံးအဖိခွါစီၤၡလိၤမိၣ် ဒီးပာ်စီၤဒၤဝံးအဖိခွါစီၤၡလိၤမိၣ်လၢစီၤပၤပှဲၤထီၣ်ခံဘျီတဘျီ, ဒီးဖှူအီၤလၢယွၤအဂီၢ်လၢတၢ်အခိၣ်စီၤစၤဒိး လၢပှၤလုၢ်တၢ်အဒိၣ်လီၤ. ဒီးစီၤၡလိၤမိၣ်ဆ့ၣ်နီၤစီၤပၤလၢယွၤအပစိာ်လၢအပၢ်စီၤဒၤဝံးအလီၢ်, ဒီးဘီၣ်ထီၣ်ညီထီၣ်ဒီးအံၣ်စရ့လးခဲလၢာ် စူၢ်ဝဲအကလုၢ်လီၤ. ဒီးပဒိၣ်ဖးဒိၣ်ခဲလၢာ် ဒီးပှၤအစုၣ်စီၤဒၤဝံးအဖိခွါခဲလၢာ်ပာ်အသးလၢစီၤၡလိၤမိၣ်ဖီလာ်လီၤ. ယွၤပာ်ဒိၣ်ထီၣ်စီၤၡလိၤမိၣ်ဒိၣ်ဒိၣ်ကလဲာ် လၢအံၣ်စရ့လးအမဲာ်ညါ ဒီးဟ့ၣ်လီၤလၢစီၤပၤအဟုကညီၤ လၢတအိၣ်ဘၣ်ဒီးစီၤပၤလၢအမဲာ်ညါလၢအံၣ်စရ့လးအကျါနီတဂၤဘၣ်လီၤ. အဝဲန့ၣ် စီၤပၤပာ်ထီၣ်စီၤပၤစီၤၡလိၤမိၣ် အဃိသတးပတဲလၢအဝဲမ့ၢ်ဝဲဒၣ် peaceful transition ဒီးစီၤပၤအဖိခွါခဲလၢာ်စ့ၢ်ကီးန့ၣ်ဒီး ဘၣ်သူၣ်ဘၣ်သးဝဲဒၣ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ် ဝါဂ့ၤနံၤတီၤလၤကပီၤ, အဝဲန့ၣ်န့ၣ် စီၤဒၤဝံး တံဝဲဒၣ်အိၣ်ဒီးအခိၣ်ဝါဂ့ၤ အိၣ်ပှဲၤမးဒီးအမုၢ်နံၤမုၢ်သီ တၢ်ထူးတၢ်တီၤဒီးတၢ်လၤကပီၤလီၤ. ဒၤဝံးပၢနံၣ် 40 လီၤ. စီၤဒၤဝံးပၢတၢ်ကဲစီၤပၤအနံၣ် 40 လီၤ. စီၤယၡဲအဖိခွါစီၤဒၤဝံးကဲစီၤပၤလၢအံၣ်စရ့လးခဲလၢာ်အဖီခိၣ်, ဒီးမုၢ်နံၤတဖၣ်လၢအကဲစီၤပၤလၢအံၣ်စရ့လးအဖီခိၣ်န့ၣ် မ့ၢ်အနံၣ် 40, နံၤလီၤ. ဒီးကဲစီၤပၤလၢဃ့ဘြိၤအပူၤ 7 နံၤန့ၣ်နီၤ, ကဲစီၤပၤ 7 နံၤလၢဃ့ဘြိၤအပူၤ, ဒီးကဲစီၤပၤ 30 နံၤလၢယရူၤၡလ့ၣ်အပူၤလီၤ. သံဝဲလၢခိၣ်ဝါဂ့ၤ ပှဲၤဒီးနံၤတဖၣ်, ဒီးတၢ်ထူးတၢ်တီၤလၤကပီၤ, ဒီးဖိခွါစီၤၡလိၤမိၣ်ကဲစီၤပၤလၢအဂီၢ်လီၤ. ဒီးတၢ်ဘၣ်ဃးဒီးစီၤဒၤဝံးလၢအခီၣ်ထံးတုၤလၢအကတၢၢ်န့ၣ် ကွၢ်ကွၢ်, ကွဲးအသးလၢပှၤထံၣ်တၢ်စီၤၡမူၤအ့လး seer န့ၣ် ပှၤထံၣ်တၢ်န့ၣ် seer, ပှၤလၢအအိၣ်ဒီးတၢ်ထံၣ် လၢဝံနၤသၣ်အလံာ်ပူၤ, ဒီးလၢပှၤထံၣ်တၢ်စီၤကးအလံာ်ပူၤ, အိၣ်ဒီးအမၤစီၤပၤအတၢ်ခဲလၢာ်, ဒီးအစိကမီၤဒီးအဆၢကတီၢ်လၢအလဲၤပူၤကွံာ်အီၤ, ဒီးလဲၤပူၤကွံာ်အံၣ်စရ့လး, ဒီးလဲၤပူၤကွံာ်ထံဂုၤကီၢ်ဂၤတဖၣ် အဘီအမုၢ်ခဲလၢာ်န့ၣ်လီၤ. အဃိသတးန့ၣ်ဒီး အဝဲ ဖံးတၢ်မၤတၢ်ဆဲန့ၣ် လဲၤတလၢကွံာ်, လဲၤပူၤကွံာ်အိၣ်ထီၣ်ထီ လၢအံၣ်စရ့လးဒီးစီၤပၤအဘီအမုၢ်ခဲလၢာ်အဖီခိၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. တနံၤတဆၢဒိၣ်လီၤ. ဒီးပမၤလိသကိးလၢတၢ်အဲၣ်ဆၢက့ၤနၤ တၢ်ဒိကနၣ်နၤ, ဒီးကစၢ်ဆိၣ်ဂ့ၤက့ၤပှၤဒီးပမၤလိဝဲဒၣ်လံာ်တၢကွဲးနီၣ်တၢ်ဝံၤအဃိဒီးတၢ်ဘျုးလီၤ. ကစၢ်ယွၤဆိၣ်ဂ့ၤက့ၤပှၤခဲလၢာ်ခဲဆ့ ပသုတလီၤတူာ်လီၤကာ်အိၣ်တ့ၢ် လၢပတၢ်မၤလိမၤဒိးအပူၤဒီး ပကတီဒီးကစၢ်ယွၤလၢတၢ်မၤလိကစၢ်ယွၤအကလုၢ်ကထါအပူၤ, ပကမၤလိဒိၣ်န့ၢ်အါန့ၢ်တၢ်လၢပနၢ်ဟူအီၤ ပဖးအီၤ ပမၤလိဘၣ်အီၤကသ့ဒၣ်ဝဲ, ကစၢ်ယွၤကသိၣ်လိက့ၤပှၤ, ဆိၣ်ဂ့ၤက့ၤပှၤတက့ၢ်. ဆိၣ်ဂ့ၤသးညီမၤစၢၤက့ၤ ပှၤကလုာ်ပှၤကညီ ဒီးပထံပကီၢ် ကထူၣ်ဖျဲးလၢတၢ်အၢတၢ်သီတၢ်ခံးတၢ်နၤအစိကမီၤ ခဲလၢာ်ခဲဆ့ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံး